နၤဒီးသီတဖျၢၣ်, နၤဒီးသီတဖျၢၣ်, ပ share screen န့ၣ်မး. ကဲ, ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါ လၢအိၣ်လၢဟီၣ်ခိၣ်တဖျၢၣ်ညါဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်သကိးပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တနံၤညါဒုး လါမ့ၤ ထီၣ်ဒီး 14 သီ 2026 မ့မ့ၢ်လၢ လါချံ, ပှၤကညီန့ၣ် လါချံ ဒ်သိးသိးလီၤ, အီ လါချံလီၤဒ်သိး တနံၤညါ ကိးစၢ်ပှၤတဘျီ, February, March, April, May, 14 သီ, 14 သီဒ်သိးသိးဒ်လီၤ, အမ့ၢ် 14 သီ, လါချံန့ၣ်က့ 14 သီလီၤ, 2765. ဒီးတနံၤညါပကတဲသကိးတဟီဒီး ပအဲၣ်ဒိးဒုးသ့ၣ်ညါဒီးဘိးဘၣ်သ့ၣ်ညါ, တဲသကိးဘၣ်ဃးလၢ တၢ်လၢကီၢ်သူလ့ၤပဒိၣ်ကမၤဝဲဒၣ် ခါဆူညါတပတီၢ်ဖိဒီး တၢ်လၢမၤဝဲသ့သ့ၣ်တဖၣ်, ဒီးပထံၣ်ဘၣ်လၢဂဲၤလိာ်ဝဲလံ ဟူးဝဲဝးဝဲလံ. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်န့ၣ်, တၢ်ဂ့ၢ်လၢပအဲၣ်ဒိးတဲဟီန့ၣ်မ့ၢ် တၢ်ကစီၣ်လၢအမုာ်ဟီန့ၣ်ဒီး အဝဲမ့ၢ်တၢ်လၢ ခီပညီဒီး ဒ်သိးပတဲပကွဲးတ့ၢ်န့ၣ်လီၤ. ပှၤလၢအအိၣ်ဖျဲၣ်တ့ၢ်ဝဲဒၣ်လၢ ကျီၢ်ထဲကူပူၤတဂၤ, ပှၤ 12 ဂၤအုၣ်သးလၢကဲယွၤန့ၣ်ဒီး ဂဲၤလိာ်ဝဲ, proof ဝဲဒၣ်, ဂဲၤလိာ်ဝဲဒၣ် ဒီးဘၣ်တၢ်တူၢ်လိာ်အီၤ လၢဟီၣ်ခိၣ်ဒီတဖျၢၣ်ညါခဲအံၤ ဘၣ်တၢ်ပာ်ပနီၣ်အီၤ. အဃိန့ၣ်ဒီး တၢ်လၢပအဲၣ်ဒိးတဲတနံၤညါန့ၣ်ဒီး ပှၤတဖုလၢ ပှၤတကရၢလၢ ပှၤတဂီၢ်မုၢ် ပှၤတကလုာ်လၢ အိၣ်ဖျဲၣ်လီၤလၢဘုခ့ကျိန့ၣ် ဒ်သိးလၢ တၢ်ကတူၢ်လိာ်အီၤလၢ ဟီၣ်ခိၣ်ကတူၢ်လိာ်ဝဲအဂီၢ်န့ၣ်ဒီး မ့ၢ်စ့ၢ်ကီးဖိၣ်ဃဲကီၢ်ချၢပဒိၣ် အမူဒါဖးဒိၣ်လၢဆိကမိၣ်ဝဲဒၣ်န့ၣ်လီၤ. အဃိန့ၣ်ဒီး တၢ်မ့ၢ်ပာ်ပနီၣ် ပှၤ 12 ဂၤဂဲၤလိာ်ဝဲဒၣ်လၢ တၢ်မ့ၢ်ပာ်နီၣ်ဝဲဒၣ် ပှၤအိၣ်ဖျဲၣ်လၢကျီၢ်ထဲကူပူၤ လၢအမ့ၢ်ယွၤန့ၣ်ဒီး ပှၤအိၣ်ဖျဲၣ်လၢ ဘုခ့ကျိတဂၤကကဲထီၣ်ဝဲဒၣ် တၢ်ပာ်ပနီၣ်ထံကီၢ်ကပာ်ပနီၣ် ကကဲထီၣ်ထံကီၢ်အဂီၢ်န့ၣ်ဒီး နၤယၤပိာ်မုၣ်ပဒၣ်အိၣ်စ့ၢ်ကီးဝဲဒၣ်န့ၣ်လီၤ. အဃိန့ၣ်ဒီး တၢ်လၢပအဲၣ်ဒိးတဲတဟါညါန့ၣ်ဒီး ပအဲၣ်ဒိးကွဲမုာ်ဝဲဒၣ် တၢ်လိၣ်ဘၣ်ဃးလၢ ယကတဲဘၣ်ဃးလၢထံရူၢ်ကီၢ်သဲးန့ၣ် ကကဲဒၣ်တၢ်လိာ်ခိၣ်လိာ်ကွဲ ဘၣ်ထွဲဒၣ်တၢ်လိာ်ခိၣ်လိာ်ကွဲတစဲး ဟ့ၣ်ဒိးဟ့ၣ်ကွံာ်ဖးဟ့ၣ်တစဲးဖိ မ့ၢ်လၢတၢ်လိာ်ခိၣ်လိာ်ကွဲတကပၤန့ၣ်လီၤ. အဃိန့ၣ်ဒီး တချုးလၢပလဲၤလၢတၢ်တဲသကိးဒံးဘၣ်န့ၣ် ပသးအိၣ်တူၢ်လိာ်ဒီးကွဲမုာ်က့ၤ ကီၢ်သူလ့ၤခိၣ်နၢ်မိၢ်ပၢ်သရၣ်သမါ တံၤဖိသကိးဖိခဲလၢာ်ခဲဆ့ ဟ့ၣ်ဆူကီၢ်သူလ့ၤ Direction Reconciliation Center ကဒီးအသီတဘျီန့ၣ်လီၤ. တၢ်ဂ့ၢ်တၢတခါန့ၣ်ဒီး ပသ့ၣ်ညါဘၣ် ခဲဒီး လၢပပှၤကညီဖိအကျါ လၢအိၣ်လၢကီၢ်ပယီၤပူၤန့ၣ်န့ၣ်, လၢအိၣ်ဒၣ်လၢကီၢ်ပယီၤပူၤသ့ၣ်တဖၣ် လၢယိၤကီၢ်ပူၤသ့ၣ်တဖၣ်မ့ၢ်ဂ့ၤ, လၢ ခီပညီန့ၣ်ဒီး အိၣ်လၢဟီၣ်ခိၣ်တဖျၢၣ်ညါချၢသ့ၣ်ဂ့ၤ, ပှၤကညီဖိလၢ ယထံၣ်ဘၣ်ဝဲဒၣ်ပှၤကညီအိၣ်တဂၤ, ပှၤကညီတဂၤန့ၣ် အမံၤဒ်လဲၣ်န့ၣ်န့ၣ်, ယကဆဲးကွၢ်တဘျီ, မ့ၢ်ကဲယ friend လၢတကဲ friend ဒံးဘၣ် ပှၤတန့ၢ်ကဲပှၤထိဖိက့ၤ, သးပ့ၤနီၣ်မံၤဒီး အဝဲယသးစံးကွၢ်တၢ်တကဲဒီး အကဲပှၤထိဖိဒီး ဆဲးလီၤသးနီၤ ဆဲးလီၤဝဲဒၣ်ချၢဃံလၢကီၢ်သူလ့ၤ, အိၣ်တဂၤလီၤယထံၣ်, ပှၤကညီအိၣ်တဂၤလီၤ, အမံၤလၢဖၠူၣ် ပာ်ဘၣ်ယၤ, အဃိဒီး သုမ့ၢ်ထံၣ်သုမ့ၢ်သ့ၣ်ညါဒီးသု တဲကျဲယၤတကဲးကနၣ်လီၤ, ဝ့ၢ်ဖၠူၣ် ဒ်လဲၣ်ဒ်လဲၣ် ပဃုတဘၣ်လၢၤဘၣ် ပှၤတဂၤန့ၣ် ပကပာ်တီၢ်ကၠီတဆိ, ပအဲၣ်ဒိးတဲအီၤန့ၣ်န့ၣ် ခဲအံၤန့ၣ်န့ၣ် ကီၢ်သူလ့ၤခီဖျိဘိးဘၣ်ရၤလီၤတၢ်သဘျ့ဝံၤလံအဃိန့ၣ်န့ၣ် ပအဲၣ်ဒိးလၢကညီဖိလၢအလိာ်ခိၣ်လိာ်ကွဲသ့ၣ်တဖၣ် အထိတၢ်မ့ၢ်ဂ့ၤ အထူဘီပှီၤဘီတမံၤဂ့ၤတမံၤ ပှၤလၢအဂဲၤလိာ်ကွဲမုၢ်ဃံလၤခွါဃံလၤ တမံၤဂ့ၤတမံၤ မ်သုတမ့ၢ်သုဝဲဒၣ် သုတမ့ၢ်ထဲ သုပာ်ဖျါထီၣ်ဝဲဒၣ် သုပှၤကလုာ်ထဲန့ၣ်အိၣ်တမ့ၢ်ဘၣ်, တၢ်ဆဲးတၢ်လၤထဲတမ့ၢ်ဘၣ်. ခဲဒီးတၢ်ပြၢလၢသုအဲၣ်ဒိးပြၢအီၤလၢပာ်ဖျါထီၣ်ဒၣ်လၢထံကီၢ်ခၢၣ်စးန့ၣ်ဒီး သုမၤသ့လံ, သုမၤအီၤကဲလံ. အဃိန့ၣ်ဒီး သုမ့ၢ်အဲၣ်ဘၣ်ဝဲဒၣ်ကီၢ်သူလ့ၤဝဲန့ၣ်ဒီး သုဝဲကိးနီၢ်ဂၤဒဲး သုကဲပှၤမုၣ်ဂဲၤဒိခွါဂဲၤဒိမ့ၢ်ဂ့ၤ, သုကဲဝဲဒၣ် ပှၤထိဖိမ့ၢ်ဂ့ၤ, ပှၤဂဲၤလိာ်ကွဲတမံၤဂ့ၤတမံၤဂ့ၤမ့ၢ်ဂ့ၤန့ၣ်ဒီး မ်သုကဆိကမိၣ်ဝဲဒၣ်သုတၢ်ကဲဘျုးလၢပှၤတကလုာ်အံၤအဂီၢ်, လၢထံကီၢ်တဘ့ၣ်အံၤအဂီၢ်. သုပှၤကလုာ်ဘိးဘၣ်ရၤလီၤထံသဘျ့ကီၢ်သဘျ့ဝံၤလံ, ဒီးသုမၤဒီးပယီၤနီၣ်တယၢ်တဘ့ၣ်န့ၣ် ဒီးပတကမၣ်ဘၣ်. တၢ်လၢပယီၤတၢ်မ့ၢ်စ့ၢ်ကီးထံကီၢ်တဘ့ၣ်န့ၣ် ပနၢ်ပၢၢ်လီၤ. နာ်က့ပအဲၣ်ဒိးလၢသုဝဲသ့ၣ်တဖၣ် သုမ့ၢ်ပှၤကညီ သုတဲပှၤကညီအကျိာ်ဘၣ်အဃိန့ၣ် သုတမ့ၢ်ထဲသု represent ကီၢ်ပယီၤတဂ့ၤ. ပသ့ၣ်ညါ သုအိၣ်ဘၣ်လၢကီၢ်ပယီၤပူၤဒီးတၢ်ပျံၤတၢ်ဖုး ကိးအမံၤမံၤခဲခဲနီၤ ပှၤဘိးဘၣ်ရၤလီၤတၢ်သဘျ့ဝံၤလံ တၢ်ဝဲမ့ၢ်ဒၣ်တၢ်လၢအဖျါထီၣ်ဝဲဒၣ် legally လၢဟီၣ်ခိၣ်တဖျၢၣ်အံၤအမဲာ်ညါ. တၢ်ဘိးဘၣ်ရၤလီၤတၢ်သဘျ့န့ၣ် တမ့ၢ်ပှၤမၤနးစံၣ်နးကၠိတၢ်ဘၣ်, တမ့ၢ်ထဲနဘံၣ်လီၤနမဲာ် နမၤနးကၠိသ့ဘၣ်. အဃိန့ၣ်ဒီး ထံဂုၤကီၢ်ဂၤ ပှၤလၢပှၤထိဖိမ့ၢ်ဂ့ၤ, ယထံၣ်လၢပှၤထိဖိဒီးအါတက့ၢ်ဆဲးလီၤ ပှၤကညီနီၣ်တယၢ်လၢအိၣ်ဒီးဒ်သိးဒၣ် ပဒ့ခွါစိလ့အူမ့ၢ်ဂ့ၤ, ပှၤထိဖိစဲးလ့အီၤလၢညါကျါန့ၣ် အါတက့ၢ်ဆ့ကညီ နီၣ်တယၢ်. နာ်က့န့ၣ်ဒီး ယထံၣ်ပှၤကညီအိၣ်ဒံးတဂၤဒီး အကွဲးလီၤချၢဃ့လၢကီၢ်သူလ့ၤအိၣ်တဂၤ, ပှၤတဂၤန့ၣ်ဒီး ယဖးပတြၢၤညါက့ၤန့ၣ် ပှၤကညီဖိတဂၤန့ၣ်န့ၣ်. အဃိန့ၣ်ဒီး ပအဲၣ်ဒိးတဲန့ၣ် မ့ၢ်အဲၣ်ဒိးထိ represent ကဲထီၣ်ဝဲဒၣ်ကီၢ်သူလ့ၤအခၢၣ်စးလၢထံကီၢ်ခၢၣ်စးန့ၣ်ဒီး အဝဲန့ၣ်ဒီး သုအိၣ်ဒီးတၢ်ခွဲးတၢ်ယာ်လၢလၢပှဲၤပှဲၤ, ဒီးတၢ်လၢသုကပျံၤသုကဖုးခီဖျိသုအိၣ်လၢကီၢ်ပယီၤအဃိဒီး ဘၣ်သ့ၣ်သုတဲလၢ သုက represent ဝဲဒၣ်ကီၢ်သူလ့ၤတဘူၣ်ဘၣ်. ပပှၤကညီန့ၣ်ဒီး အဝဲ တၢ်လၢ ယတဲသကိးဒီးသရၣ်တဂၤန့ၣ်ဒီး အဝဲတဲ တၢ် legally တၢ်လၢအဘၣ်ကျဲဘၣ်ကပီၤန့ၣ် ပှၤကညီန့ၣ်ဒီး အဝဲ အမၤဝဲတဘူၣ်ဘၣ်နၤဧၢ, မ့မ့ၢ်တၢ်လၢတဘၣ်ကျဲဘၣ်ကပီၤဟီန့ၣ်န့ၣ် အလီၢ်လၢ်မၤဝဲသ့မၤဝဲမုာ်မၤဝဲဘူၣ်ဒိၣ်မး. အဃိန့ၣ်န့ၣ် ခဲခဲအံၤန့ၣ်ဒီး လၢနကပာ်ဖျါထီၣ်နသးလၢနကဲပှၤထိဖိတဂၤ နမ့ၢ်ပှၤကီၢ်သူလ့ၤဖိလီၤန့ၣ်ဒီး အနီၢ်ကီၢ်န့ၣ်မ့ၢ်ဝဲဒၣ်တၢ်လၢအဘၣ်ဖိသဲစး, တၢ်ဘၣ်ဖိသဲစးဒ်ဒီး နမ့ၢ်ပျံၤဒံးတၢ်ဒ်ဒီး ပပှၤကညီန့ၣ်ဒီး ယဆိကမိၣ်သး ဘၣ်မၤဒံးတစိၢ်ဖိဒံးယဲဃဲ. အဃိန့ၣ်ဒီးပှၤလၢ အမံၤအိၣ်ပာ်တ့ၢ်လံ, အထိတ့ၢ်လံ, အပှီၢ်ဘီသ့တ့ၢ်လံ, အထူဘီသ့တ့ၢ်လံ သ့ၣ်တဖၣ်န့ၣ်ဒီး ခဲဒီးသုလၢတၢ်ဂဲၤလိာ်ကွဲ nation အပတီၢ် national ပကဲဝဲဒၣ်လၢ nationality ပကဲဝဲဒၣ်ပှၤကလုာ်သ့ၣ်တဖၣ်န့ၣ်ဒီး ပလီၣ်ဖျါဒီးအဆိကတၢၢ်န့ၣ်ဒီး ခဲအံၤတၢ်ဘိးဘၣ်ရၤတၢ်သဘျ့န့ၣ်ဒီး ပမၤသ့န့ၣ်လီၤ. နာ်က့ဒီးအဒိးသန့ၤထီၣ်သးလၢ company ဖးဒိၣ်လၢ အအိၣ်ထီၣ်ဒၣ်တၢ်လိာ်ခိၣ်လိာ်ကွဲမ့ၢ်ဂ့ၤ, တၢ်ပြၢမ့ၢ်ဂ့ၤ, တၢ်တခါအံၤတခါမ့ၢ်ဒီး အမ့ၢ်တတူၢ်လိာ်နၤဘၣ်န့ၣ်ဒီး နမၤတသ့ဘၣ်. ဘၣ်မနုၤ ထံကီၢ်ကိးဘ့ၣ်ဒဲးစ့ၢ်ကီး company မ့ၢ်အဲၣ်ဒိးတူၢ်လိာ်သ့ တတူၢ်လိာ်သ့ကန့ၣ်. အဃိန့ၣ်ဒီး အဒိးသန့ၤထီၣ်သးလၢပှၤကလဲၤနုာ်ပြၢလီၤတၢ်, ပှၤလၢကလဲၤနုာ်ပြၢလီၤတၢ်န့ၣ်ဒီး ထံဖိကီၢ်ဖိ ထံကီၢ်ပဒိၣ်ပှၤ မ့ၢ်ဆီၣ်ထွဲဟ့ၣ်ဂံၢ်ဘါနၤ ပှၤဝဲန့ၣ်န့ၣ် နုာ်လီၤပြၢတၢ်သ့န့ၣ်လီၤ. အဃိဒီးတၢ်ကစီၣ်လၢအမုာ်တခါန့ၣ် ပနၢ်ဟူလၢလါ September ခဲကနံၣ်န့ၣ် မ့ၢ်တၢ်ပြၢကအိၣ်ဝဲဒၣ်လၢဝ့ၢ် Bangkok လၢကီၢ်ဘီကီးန့ၣ်န့ၣ် ဒီးပထံၣ်ပနၢ်ဟူအီၤလၢပပှၤကညီမုၣ်အိၣ်ဝဲဒၣ် ပပှၤကညီမုၣ်လၢဒိၣ်ထီၣ်လၢအမဲရကၤ ဒီးမ့ၢ်တ့ၢ်လံဝဲဒၣ် Miss အဝဲမ့ၢ်ဝဲဒၣ်မုၣ်ဂဲၤဒိတဂၤလၢကီၢ်အမဲရကၤအိၣ်ဒီး မ့ၢ်တ့ၢ်အမံၤအသၣ်အိၣ်တ့ၢ်လံ. အဃိန့ၣ်ဒီး အဝဲတမ့ၢ်ထဲအမံၤအသၣ်အိၣ် ယိယိလၢအကဲပှၤကညီဒီးဟဲလၢကီၢ်ပယီၤထဲန့ၣ်ဧိၤတမ့ၢ်လၢၤဘၣ်. အကဲပှၤကညီအဟဲလၢကီၢ်သူလ့ၤပူၤန့ၣ်ဒီး ဒီးတၢ်ဝဲန့ၣ်ဒီး ယအဲၣ်ဒိးဟ့ၣ်ဂံၢ်ဘါဒၣ် ပဒ့မုၣ်တဂၤအံၤန့ၣ်န့ၣ် ခဲကတဝီမး ခဲအံၤဒ်အိၣ်ဒီးယတဲဖျါဝဲဒၣ် general လီၤ. ခဲကတဝီတၢ်မ့ၢ်အတီတၢ်လီၤတံၢ်လီၤမံလီၤဆဲး မ့ၢ်ကဲထီၣ်လံဒီး ပကပာ်ဖျါလီၤဒီးအဂီၢ်သးဒီး ပအဲၣ်ဒိးလၢပှၤကညီဖိပှၤကီၢ်သူလ့ၤဖိလၢဟီၣ်ခိၣ်ဒီတဖျၢၣ် ကဆီၣ်ထွဲ ဘၣ်မနုၤလဲၣ် အဝဲန့ၣ်ဒီးကီၢ်သူလ့ၤတၢ်ဘိးဘၣ်ရၤလီၤတၢ်သဘျ့ဝဲန့ၣ်န့ၣ် တၢ်ဘိးဘၣ်ရၤလီၤထံသဘျ့ကီၢ်သဘျ့ဝဲန့ၣ် ပှၤလၢက represent ဒၣ်ပှၤကညီန့ၣ် ကမ့ၢ်ဝဲဒၣ် ပဒ့မုၣ်တဂၤအံၤအဆိကတၢၢ် ဒီးဝဲဒၣ်ကမ့ၢ်ဝဲဒၣ်စံၣ်စိၤနုာ်လၢအိၣ်တ့ၢ်ဝဲဒၣ်တၢ်စိတၢ်စိပူၤအကၠိကၠိဃၣ်ဃၣ် လၢပဖိကၠိလံၤကၠိလါကၠိဟီၣ်ခိၣ် ပှၤလၢဟီၣ်ခိၣ်မ့ၢ်ကတၢၢ်န့ၣ် ဟီၣ်ခိၣ်လၢ ထံကီၢ်မ့ၢ်လီၤပှီၢ်ခဲလၢာ်ဒီး အန့ၣ်ဘျီဒီးတၢ်စံၣ်စိၤတဲစိၤန့ၣ်က့ၤကတၢၢ်ယံလီၤ. အဃိန့ၣ်ဒီး ပဒ့မုၣ်တဂၤဒီး ပနၢ်ဟူလၢအသးအိၣ် ဟ့ၣ်ဂံၢ်အဒီးအသးအိၣ် represent ဒီးကီၢ်သူလ့ၤ ဒီး ထံကီၢ်ပဒိၣ်ပပှၢ် ပတဲတ့ၢ်မးလၢကီၢ်သူလ့ၤပဒိၣ်ပပှၢ်ဒီး ပှၤလၢဘၣ်မူဘၣ်ဒါသ့ၣ်တဖၣ်န့ၣ်ဒီး ကဆိကမိၣ်တၢ်ဝဲ ဂဲၤလိာ်တၢ်ဝဲအံၤ ပာ်ဖှိၣ်မၤသကိး တၢ်လၢာ်ဘူၣ်လၢာ်စ့ဒ်လဲၣ် ဘၣ်မနုၤလဲၣ် အဝဲကကဲဝဲဒၣ် တၢ်မၤဖးဒိၣ်တခါလၢကီၢ်သူလ့ၤပဒိၣ်မၤလၢထီၣ်ပှဲၤထီၣ်ဝဲဒၣ် လၢ တၢ်အိးထီၣ်ဝဲဒၣ် တၢ်ဘိးဘၣ်ရၤလီၤတၢ်သဘျ့ဝဲအံၤန့ၣ်န့ၣ် အဒိဒီးလါ September လါ January ပဘိးဘၣ်ရၤလီၤတၢ်သဘျ့ဒီးလါ September ပှၤတဂၤလၢ represent ဝဲဒၣ်ထံကီၢ်ပတီၢ်မ့ၢ်န့ၢ်လံန့ၣ်ဒီး ခီမ့ၢ်ဒီး အဝဲမ့ၢ်ဝဲဒၣ် တၢ်မၤလၢထီၣ်ပှဲၤထီၣ်ဖးဒိၣ်တခါ ဝဲဒၣ် successful ခီမ့ၢ်န့ၣ်ဒီး GOK အတၢ်ဖံးတၢ်မၤဝဲမ့ၢ်ဝဲဒၣ် တၢ်မၤလၢ အကဲထီၣ်လိၣ်ထီၣ်ဝဲဒၣ်ဖးဒိၣ်တခါန့ၣ်လီၤ. အဃိန့ၣ်ဒီး ခါဆူညါလၢပတီၢ်ဒီး ပကပာ်ဖျါထီၣ်ဝဲဒၣ်ဒီး ပဒ့မုၣ်န့ၣ် အဂီၢ်အသး ပကသံကွၢ်တဲသကိးဒီးမိၢ်ပၢ်ဒီးတၢ်လီၤမံလီၤတံၢ်မ့ၢ်အိၣ်မး ပကတဲသကိးဒီးကီၢ်သူလ့ၤပဒိၣ်ပပှၢ်ဘၣ်မနုၤလဲၣ် အဝဲမ့ၢ်ဒၣ်တၢ်လၢ ပှၤတဂၤလၢအၢၣ်လီၤတ့ၢ်လံအသးလံအခီပညီန့ၣ်န့ၣ် အဃိန့ၣ်ဒီး ပအဲၣ်ဒိး နက့ၤရ့ဒၣ် နဆူၣ်အနနၢၤတၢ်ခါန့ၣ် တမ့ၢ်တၢ်ရ့ဒိၣ်ဘၣ်. ဒီးနမ့ၢ်နၢၤဒီးလံဘျီန့ၣ်ဒီး လဝံတၢ်လိၣ်လီၤ. ခီမ့ၢ်ဒီး တၢ်စံၣ်စိၤတဲစိၤတခါအံၤ တၢ်ဘိးဘၣ်ရၤလီၤထံသဘျ့ကီၢ်သဘျ့ ပှၤကညီနုာ်လီၤပြၢတၢ်လၢဝ့ၢ်ဘီကီး ဒီးကညီပှၤလၢ represent ဆိကတၢၢ်တဂၤလၢကီၢ်သူလ့ၤ ဒီးမၤန့ၢ်ဝဲဒၣ်ခိၣ်ဖးတၢစ့ၢ်ကီး ဒီးလၢကမၤန့ၢ်ခိၣ်ဖးတၢအဂီၢ်န့ၣ်နီၤ ကျဲအိၣ်လီၤ ပပှၤကညီဖိလၢဟီၣ်ခိၣ်ဖျၢၣ်ဒီဖျၢၣ်, ဒ်သိးတၢ်စံၣ်စိၤတဲစိၤဝဲအံၤ ဒီး ပဒ့မုၣ်ဝဲနာ်က့ ကအိၣ်ထီၣ်တၢ်စံၣ်စိၤတဲစိၤပူၤ, ပှၤလၢလီၢ်ကီၢ်ထံသဘျ့ကီၢ်သဘျ့အကိး ကဒိးန့ၢ်ဘၣ်တၢ်သူၣ်မံသးမုာ်, ဒီးကကဲထီၣ်ဝဲဒၣ်စံၣ်စိၤနုာ်တခါလၢ တၢ်မၤဝဲအံၤအပူၤန့ၣ်ဒီး ဖဲပအိၣ်မူသးဝး ပဘၣ်ထွဲဘၣ်ဃးဒံးအဆၢကတီၢ်နီၤ ပအဲၣ်ဒိးလၢ ကီၢ်သူလ့ၤဖိအိၣ်လၢကစၢၢ်ခံကလိကျါ အိၣ်လၢသ့ၣ်လၢဝါလၢ်ဝဖီလာ် အိၣ်လၢလၢၢ်ပူၤလ့ပူၤ, ပကဟ့ၣ်ဂံၢ်ဘါသကိး တၢ်ရဲၣ်တၢ်ကျဲၤဝဲမ့ၢ်ကဲထီၣ်သပှၢ်ကတၢၢ်န့ၣ်န့ၣ်, ဒီးပနာ်ကကဲထီၣ်သပှၢ်ကတၢၢ်, အဃိန့ၣ်ဒီး အဝဲမ့ၢ်တၢ်လၢပအဲၣ်ဒိးဒုးသ့ၣ်ညါဆိဘၣ်စၢၤ, ဝဲဒၣ် ပာ်ဖျါထီၣ်ဘၣ်စၢၤ, တဲဖျါထီၣ်ဘၣ်စၢၤ, အ trailer ဖိဒၣ်ဖိ တစဲးဖိတမှဲးဖိန့ၣ်လီၤ. အဝဲအံၤ မ့ၢ်ဒၣ်တၢ်တခါလၢ မ့ၢ်တၢ်ကစီၣ်အမုာ်တခါလၢ တၢ်လၢ GOK မၤဝဲသ့, ကီၢ်သူလ့ၤပဒိၣ်တဖၣ်မၤဝဲသ့, ဒီးမ့ၢ်တၢ်တခါလၢအဘၣ်ကျဲဘၣ်ကပူၤန့ၣ်လီၤ. အဃိဒီး ပှၤထိဖိ အဲၣ်ဒိးဟ့ၣ်ဂံၢ်ဘါ ယထံၣ်လၢကီၢ်ပယီၤပူၤန့ၣ်ဒီး ပှၤကညီဖိဒီး ထိဒီဒူၣ်လံ. နာ်က့ဒီး ဒ်သိးယတဲန့ၣ်လီၤ ပှၤ represent ကီၢ်သူလ့ၤတအိၣ်နီတဂၤဒံးဘၣ်. ပှၤတဂၤလၢအ represent ကီၢ်သူလ့ၤဆိဆိကတၢၢ်တဂၤ လၢနုာ်လီၤထိတၢ်မ့ၢ်လၢကီၢ်သူလ့ၤ အပူၤဆိဆိကတၢၢ်တဂၤန့ၣ်ဒီး ဖိၣ်ဃဲကီၢ်ချၢနာ်က့ ကရဲၣ်သဲရဲၣ်ကတီၤ တၢ်ဟ့ၣ်လၢအဝဲဒၣ်အဂီၢ်န့ၣ်လီၤ. ဖိၣ်ဃဲကီၢ်ချၢပဒိၣ်ဒီး အဝဲမ့ၢ်ဘၣ်ဃးလၢတၢ်ဒ်န့ၣ်သ့ၣ်တဖၣ်ဒီး တဟ့ၣ်အဆူၣ်ဘၣ်. ပှၤကညီဖိပှၤလၢထိတၢ်ဖိ ဒီးလၢနကထိတၢ်ဒ်သိးယတဲမ့ၢ်ကီးန့ၣ်လီၤ မ့ၢ်နဘၣ်သး represent ဝဲဒၣ်ကီၢ်သူလ့ၤနာ်က့န့ၣ်ဒီး company ဖးဒိၣ် ပှၤလၢအိၣ်ဒီးတၢ်ပှဲၤမ့ၢ်တတူၢ်လိာ်နၤဘၣ်န့ၣ်ဒီး ဘၣ်သ့ၣ်သ့ၣ်လၢနလဲၤနုာ်လီၤထိတသ့ဘၣ်. နာ်က့ဒီး ပှဲၤဖိပှဲၤအဆံးန့ၣ်ဒီး န represent ကီၢ်သူလ့ၤသ့န့ၣ်လီၤ. ခီပညီန့ၣ်ဒီး အကြၢးလၢအန့ၢ်လီၤမး ခီပညီဒ်သိးပှၤလဲၤထိလၢယထံၣ်အီၤ ပှၤကညီဖိလဲၤထိလၢ Cambodia လဲၤထိလၢယိၤကီၢ် လဲၤထိလၢ Laos, Philippines ပတဲလၢပှၤကညီဖိလၢအထိသ့ၣ်တဖၣ်န့ၣ် အဝဲန့ၣ်န represent ဝဲဒၣ်ကီၢ်ပယီၤသ့လံ ဒီးပအဲၣ်ဒိးဟ့ၣ်ဂံၢ်ဘါဒၣ်ပှၤကီၢ်ပယီၤဖိ လၢ တဘျီခါလၢတၢ်တဘိးဘၣ်ရၤလီၤဒၣ်ထံသဘျ့ကီၢ်သဘျ့ သုဒိၣ်ထီၣ်ဝဲဒၣ် အဝဲဒၣ် ခီပညီဒီး companies တမ့ၢ် company ဘၣ် ကတၢ်ထိ အ coach အ trainer အ training camp သ့ၣ်တဖၣ်န့ၣ် အိၣ်ဝဲဒၣ်အါမး ဒီးသုကိးန့ၢ်အမံၤအသၣ်ဒီးအိၣ်ဝဲဒၣ်လၢကီၢ်ပယီၤပူၤန့ၣ်လီၤ. ခဲခဲအံၤဒုဒီး အဝဲသု claim သုက့ၤမၤဘၣ်ထွဲသုသးဒီးကီၢ်သူလ့ၤသ့လံ. အဃိဒီးသုမ့ၢ်မၤဘၣ်ထွဲသးဒီးကီၢ်သူလ့ၤဟီန့ၣ်ဒီး အဝဲသုကမ့ၢ်စ့ၢ်ကီး ခီပညီတၢ်ခွဲးတၢ်ယာ်ဂ့ၤလၢသုဂီၢ်မး ခီပညီယအဲၣ်ဒိးတဲပှၤသ့ၣ်တဖၣ်န့ၣ် တၢ်ခွဲးတၢ်ယာ်ဂ့ၤလၢသုဂီၢ် တမ့ၢ်ထဲသုကဲပှၤထိသ့ယိယိဘၣ်. သုကနုာ်လၢတစံၣ်စိၤနုာ်အပူၤ အဝဲန့ၣ်န့ၣ် တမ့ၢ်ထဲနလဲၤထိဝါဆၣ်ပၠး နန့ၢ် bonus အပတီၢ်ထဲန့ၣ်တမ့ၢ်ဘၣ် နမ့ၢ်သံခွံလီၤမၢ်လီၤ. နာ်က့န့ၣ်ဒီး နမ့ၢ်အိၣ်တ့ၢ်ဝဲဒၣ် အထိတၢ် နမ့ၢ်လဲၤ represent ကီၢ်သူလ့ၤပူၤ ဒီးနမ့ၢ်ပှၤဆိကတၢၢ် represent ကီၢ်သူလ့ၤထံကီၢ်အဂီၢ် ခီပညီနအိၣ်တ့ၢ်လၢတၢ်စံၣ်စိၤတဲစိၤပူၤ တၢ်ဝဲန့ၣ်အလီၤမၢ်တသ့ဘၣ် တုၤလၢနဖိကၠိလံၤကၠိအကၠိကၠိဃၣ်ဃၣ်. အဃိန့ၣ်န့ၣ် ယအဲၣ်ဒိးတဲဝဲဒၣ် ပှၤလၢအဂဲၤလိာ်ကွဲဖိ ပှၤထိဖိ ပှၤထဲးဆဲးလိသ့ ပှၤလၢအအိၣ်လၢဖျိးစိသ့ၣ်တဖၣ် တၢ်ဂဲၤသ့ၣ်တဖၣ်ဒီး ပှၤလၢအဖျိးစိသ့ၣ်တဖၣ်န့ၣ် အမ့ၢ်ပှၤလၢ အစိာ်ကဖီလာ်ဝဲဒၣ်အထံအကီၢ် မ့ၢ်ဒီးန့ၢ်ညီ ပှၤကလုာ်န့ၢ်ညီ ဘၣ်မနုၤလဲၣ် အကဲတ့ၢ်လံ နလဲၤ represent လၢပှၤကလုာ်ဂၤ တမ့ၢ်ထဲနကစၢ်ကဒဲကဒဲအကျါလၢၤဘၣ်. အဃိန့ၣ်ဒီး ယအဲၣ်ဒိး ပှၤကညီဖိ ပှၤထူဘီဖိ ပှၤလိာ်ခိၣ်လိာ်ကွဲတမံၤဂ့ၤတမံၤဂ့ၤ မ်သုကဒုးအိၣ်ထီၣ်သုတၢ်ဆိကမိၣ် ဆိကမးဒ်န့ၣ် တၢ်ဘိးဘၣ်ရၤလီၤတၢ်သဘျ့ဝံၤလံ ပမ့ၢ်ထံၣ်ဘၣ်ဒ် ပပှၤကညီမုၣ် လဲၤ UMS ဒီးမၤဒံးတၢ်ကီၢ်ပယီၤ တခါန့ၣ်ဟီဒီး ပသ့ၣ်ညါလံ. အမ့ၢ်တဲနာ်က့ အဲၣ်ပှၤကလုာ်ထဲလဲၣ်ထဲလဲၣ်န့ၣ်ဒီး ကွၢ်လၢမဲာ်ဆိကမိၣ်လၢသးန့ၣ်ဘၣ်လီၤ. ကွၢ်လၢမဲာ်ဆိကမိၣ်လၢသးန့ၣ်ဘၣ်လီၤ. အဃိန့ၣ်ဒီး ပအဲၣ်ဒိးလၢပပှၤကညီဖိသ့ၣ်တဖၣ် ဒီးပှၤ အဝဲန့ၣ်ခါဒ်ပအိၣ် ပအဲၣ်ဒိးတဲဒ်န့ၣ် နာ်က့ဒီး ပှၤကိးနီၢ်ဂၤဒဲးအိၣ်ဒီးအခွဲးယာ်လၢအကဃုထၢ အကဃုထၢ နာ်က့နမ့ၢ်လၢကီၢ်သူလ့ၤပူၤ နလဲၤပာ်ဖျါတၢ်ကီၢ်ပယီၤနီၢ်တယၢ်မၤမၤဒီး အဝဲန့ၣ် အခီပညီအတဘၣ်လိာ်အသးဒီး ပှၤကီၢ်သူလ့ၤဖိဘၣ်. နာ်က့ဒီး နမ့ၢ်အိၣ်လၢကီၢ်ပယီၤ နကဲပှၤကညီ နအိၣ်လၢကီၢ်ပယီၤပူၤ အဝဲန့ၣ် represent ကီၢ်ပယီၤန့ၣ်ဒီး တကမၣ်ဘၣ်. ဘၣ်မနုၤနအိၣ်လၢကီၢ်ပယီၤပဒိၣ်ပှၤ ကီၢ်ပယီၤအထံကီၢ် အဃိဒီးန represent ကီၢ်ပယီၤန့ၣ်ဒီး ဘၣ်မနုၤလဲၣ် နအိၣ်ဒီးတၢ်ခွဲးတၢ်ယာ်လၢပှဲၤလၢနကကဲ နကဃုထၢထံကီၢ်မတၤလဲၣ် နကဃုထၢကလုာ်မတၤလဲၣ် နအဲၣ်ဒိးကဲထီၣ်မတၤလဲၣ်နီၤ နအိၣ်ဒီးတၢ်ခွဲးတၢ်ယာ်လၢလၢပှဲၤပှဲၤန့ၣ်လီၤ. နာ်က့ဒီးယအဲၣ်ဒိးတဲဟ့ၣ်ဂံၢ်ဘါလီၤလီၤဆီဆီဒၣ်တၢ် လၢပစိၤဆၢကတီၢ်ပအိၣ်လၢတၢ်ဂဲၤလိာ်အဆၢကတီၢ် လၢတၢ်ကပာ်ပနီၣ်ဝဲဒၣ်ပပှၤကလုာ်ဝဲ လၢတၢ်ကပာ်ပနီၣ်ဝဲဒၣ်ပပဒိၣ်ပပှၢ်ဝဲ လၢတၢ်ကပာ်ပနီၣ်ဝဲဒၣ်ပထံပကီၢ်ဝဲန့ၣ်ဒီး နၤယၤပမူပဒါအိၣ်ကိးနီၢ်ဂၤဒဲး တမ့ၢ်ထဲ နသးဝံၣ်တၢ်သ့ အ represent မး Karen people, Karen people from Burma ဒီးဝံတၢ်လီၤဝဲန့ၣ်ဒီး မၤဒ်န့ၣ်ဂ့ၤ ခီဖျိဒီး ပကဘၣ် represent ဝဲဒၣ် ပကညီဖိနာ်က့ဒီး ပကညီဖိန့ၣ်မ့ၢ်ဒၣ်ပှၤကီၢ်သူလ့ၤဖိ အဃိန့ၣ်ဒီးအဝဲန့ၣ်န့ၣ် မ့ၢ်တၢ်လၢယအဲၣ်ဒိးတဲ ဟ့ၣ်ဂံၢ်ဘါ ဘၣ်ဃးလၢပှၤကညီဖိကိးနီၢ်ဂၤဒဲး အဃိန့ၣ်ဒီး တၢ်လၢအိၣ်ဒီးနၤနသ့သ့ၣ်တဖၣ်န့ၣ်ဒီး မ်နကဒုးကဲထီၣ်လၢစံၣ်စိၤနုာ်အပူၤဒ်သိးလၢလီၤမၢ်သုတန့ၢ်အဂီၢ် ကဲ ခံခါတခါ ဘၣ်ဃးဝဲဒၣ်လၢ မ့ၢ်ဘၣ်ဃးဝဲဒၣ်လၢ မုၢ်ကၢၢ်ပတဲဝံၤလံ တၢ် တၢ်သ့တၢ်ဘၣ် လၢပက represent ဝဲဒၣ် ပကကဲထီၣ်ဒၣ်မတၤကလုာ်ခၢၣ်စးသ့ၣ်တဖၣ်န့ၣ်ဒီး အဝဲန့ၣ်မ့ၢ်ဝဲဒၣ် ပတဲမ့ၢ်ခံခါတခါန့ၣ် ပကလဲၤဝဲဒၣ်လၢ ကီၢ်သူလ့ၤန့ၣ်လီၤ. ဒ်သိးယတဲတ့ၢ်တၢ်ဂ့ၢ်ခိၣ်တီလၢထးမုၢ်ကွၢ်အသိးန့ၣ်လီၤ. ကီၢ်သူလ့ၤဒီး ပှၤတဲဝဲအါဂၤအါမံၤနာ်က့ဒီး ယဲယကနၣ်ထံန့ၣ်ဒီး ကဲဝဲဒၣ်တၢ်တခါလၢဟဲလၢဝံဧိၤမီၢ်ဧိၤဒီး ပှၤတဲတၢ်န့ၣ် ယတပာ်ဒံးပာ်မၤနီၢ်ဃာ်ဘၣ်ခဲလၢာ်လီၤ. ဘၣ်မနုၤလဲၣ်, တနီၤနီၤအိၣ်ခံဂၤသၢဂၤဘၣ်, တနီၤနီၤအိၣ်တၢ်လီၢ်တအိၣ်ဘၣ်ဘၣ်, တနီၤနီၤအိၣ်လၢဘုခ့ကျိဘၣ်, တၢ်ကျဲန့ၣ်ဘၣ်ခဲလၢာ်လီၤ. ဘၣ်ခဲလၢာ်လီၤတကမၣ်ဘၣ်. နာ်သက့န့ၣ်န့ၣ် တၢ်လၢအတဲဝဲဒီးအတသ့ၣ်ညါဝဲ ခီပညီတထံၣ်ကၠိဝဲ ဘၣ်တခါန့ၣ်ဒီး မ့ၢ်တၢ်လၢအကမၣ်န့ၣ်လီၤ. သုတဲအခီၣ်ထံးန့ၣ်ဘၣ်လီၤ. ခီပညီန့ၣ်ဒီး ဒ်သိးယတဲအယံာ်အဒိန့ၣ်လီၤ. ပှၤတဂၤအိၣ်ဖျဲၣ်လၢကျီၢ်ထဲကူအပူၤ, ပှၤ 12 ဂၤ စးထီၣ်အုၣ်သးဒီး စံၣ်တဲၤတဲလီၤအဝဲအဂ့ၢ်အကျိၤဒီး လၢခံဟီၣ်ခိၣ်ဒီဖျၢၣ်တူၢ်လိာ်အီၤလၢအမ့ၢ်ယွၤန့ၣ်လီၤ. အဃိန့ၣ်ဒီး ကီၢ်သူလ့ၤလၢဘၣ်တၢ်ဘိးဘၣ်ရၤလီၤ ပှၤတနီၤတဲအိၣ်လၢဘုခ့ကျိ တနီၤအိၣ်ခံဂၤသၢဂၤ, နာ်က့နၤယၤ ပဝဲလၢပသးလီတၢ်သ့ၣ်တဖၣ် ပသးလီတၢ်မ့ၢ်တၢ်တီတခါအံၤ, ပမ့ၢ်ကၢ်ဒီးဂဲၤလိာ်န့ၣ်ဒီး မုၢ်တနံၤစ့ၢ်ကီး ဟီၣ်ခိၣ်ဒီဖျၢၣ်ကပာ်ပနီၣ်ဝဲဒၣ် ကီၢ်သူလ့ၤလၢအမ့ၢ်ထံကီၢ်ဝဲန့ၣ်န့ၣ် တၢ်ဂၤန့ၣ်ဒီး နတဲမ့ၢ်ဘၣ်တဘၣ် မ့ၢ်သံန့ၣ်နအီလီၤ လၢလွံၢ်ကိယဲၢ်ကိန့ၣ်နမိၢ်လီၤ. အဃိန့ၣ်န့ၣ် ပအဲၣ်ဒိးတဲ ပမူပဒါဝဲဒၣ်ကိးနီၢ်ဂၤဒဲး တၢ်ဘိးဘၣ်ရၤတၢ်သဘျ့ဝံၤလံ ပကဘၣ်စးထီၣ်ဟူးဂဲၤဟူးဝး အဃိန့ၣ်ဒီး ကျဲလၢပကဟူးဝးဆိကတၢၢ်မုၢ်ကွဲးန့ၣ် ပှၤလၢအမံၤဒိၣ်သးဒိၣ်ထိဖိ ဂဲၤလိာ်ကွဲဖိ မုၢ်ဆဲးလၤခွါဆဲးလၤ တၢ်သ့ၣ်တဖၣ်န့ၣ်န့ၣ် သုမ့ၢ်ပှၤကညီ သုဟဲလၢကီၢ်သူလ့ၤ ထံကီၢ်ကီၢ်သူလ့ၤန့ၣ်ဒီး မ်သုထးခိၣ်ကအဲၣ်ထီၣ်အသး မံပၢၢ်ထီၣ်ဒီး တဲဒၣ်ဝဲန့ၣ် တချုးမံလီၤဒီးသိၣ်ဖိသိၣ်လံၤအဝဲန့ၣ် ပၢၢ်ထီၣ်ဒီးသိၣ်ဖိသိၣ်လံၤအဝဲန့ၣ်န့ၣ် တၢ်ဝဲန့ၣ်ဒီးမ့ၢ်ဒၣ်ပအဲၣ်ဒိးဟ့ၣ်ဂံၢ်ဘါလိာ်ပသကိးပသးန့ၣ်လီၤ. ခံခါတခါပကဟဲက့ၤလၢတၢ်ဒုးတၢ်ယၤတစဲးဖိန့ၣ်လီၤ. ပဒုးတၢ်ဒုးတၢ်ယၤလၢပအဲၣ်ဒိးတဲသကိးတၢ် ဆါတနံၤညါဒီးပထံၣ်ဘၣ်လၢပပှၤကလုာ် လၢဒုးတၢ် ကီၢ်သူလ့ၤအပူၤဒီးအိၣ်ဝဲဒၣ်အါမံၤအါကလုာ်, တၢ်ဒုးဒုးတၢ်ဒုးတမံၤဃီလီၤ. နာ်က့တၢ်ဃုထၢခိၣ်နၢ်ဒီးလဲၤဝဲဒၣ်ဂၤမံၤဂၤကလုာ်ဒ်န့ၣ်ဟီ, ကဒုးမီၤစိရိၤဒီးဒ်သိးသိး ကဒုးပယီၤန့ၣ်ဒ်သိးသိးလီၤ. နာ်က့ဒီးဃုထၢခိၣ်နၢ်ဒီးလၢကကဲပယီၤတနီၤ ကကဲမတၤတနီၤ, တကဲတၢ်နီတမံၤတနီၤ, ကကဲထီၣ်ကီၢ်သူလ့ၤတနီၤ, အဃိန့ၣ်ဒီးပကွၢ်က့ၤန့ၣ်ဒီး တမ့ၢ်ဝဲဒၣ် တၢ်ဂ့ၤအတၢ်ပနီၣ်ဘၣ်. နာ်က့တၢ်ဂ့ၤအတၢ်ပနီၣ်တမံၤဟီန့ၣ်ဒီး ပဘၣ်သ့ၣ်ညါလၢနၤယၤပဝဲကိးနီၢ်ဂၤဒဲး, တၢ်မ့ၢ်တၢ်တီနီၢ်နီၢ်န့ၣ်ဒီး ပမ့ၢ်ဒၣ်ပှၤကီၢ်သူလ့ၤဖိန့ၣ်လီၤ. အဃိဒီးထါစံးထီၣ်ပတဲတၢ် ပှၤတနီၤနီၤဆိကမိၣ်လၢ ပတဲဆါပှၤလၢအဒုးတၢ်သ့ၣ်တဖၣ်, ပှၤလၢအဒုးတၢ်ဒီး ပတတဲဆါအီၤဘၣ်. တၢ်လၢပတဲဆါအီၤ အလီၢ်တအိၣ်တၢ်နီတမံၤဘၣ်. တၢ်လၢပတဲဟီန့ၣ်ဒီး ဝဲဒၣ်ကဒုးတၢ်လၢအဘၣ်, တၢ်လၢနဒုးတၢ်နခးကျိလၢာ်နာ်က့ဒီး ကတြၢ်နခးလီၤနာ်က့ စခါဖျၢၣ်ဒီကကွဲၢ်နာ်က့န့ၣ်ဒီး အမ့ၢ်တဘၣ်ဘၣ်ခါန့ၣ်ဒီး လဲၤတၢ်ကမၣ်န့ၣ် လဲၤတၢ်ကမၣ်လီၤ. ပဘၣ်သ့ၣ်ညါအီၤ. အဃိန့ၣ်န့ၣ် ဒုးတၢ်လံ, ဘူးတၢ်လံ, ကဘၣ်ဘၣ်, ကဘၣ်ဘၣ်စံးတၢ်န့ၣ်ဒီး အိၣ်ဒၣ်လၢ နဒုးတၢ်ကမ့ၢ်ထံကီၢ်, တၢ်န့ၣ်နဒုးတၢ်နကဲလၢပှၤသုးဖိလဲၣ်, နတကဲထံကီၢ်ပဒိၣ်ပှၤ, နကဃုထၢထံကီၢ်ပဒိၣ်ပှၤဒ်လဲၣ်. နဃုထၢထံကီၢ်ပဒိၣ်ပှၤလၢကလဲၤလၢန့ၣ်ပၠံၤဒီး အခီပညီန့ၣ်ဒီး ပတဲတၢ်န့ၣ်ဒီး နဒုးတၢ်လံ နာ်က့တဘၣ်ဘၣ်, နဘူးတၢ်လံတဘၣ်ဘၣ်, နနၢၤတၢ်လံတဘၣ်ဘၣ်, တၢ်နၢၤခဲလၢာ်ခဲဆ့န့ၣ် အတဘၣ်ခဲလၢာ်ဘၣ်. ပဘၣ်သ့ၣ်ညါအီၤ, တၢ်ဃိပှၤကိးတၢ်နၢၤအီၣ်ဃာ်အီၤန့ၣ် အအိၣ်ဒ်န့ၣ်, အဃိန့ၣ်ဒီးပအဲၣ်ဒိးတဲဒၣ်ထံဖိကီၢ်ဖိကမျၢၢ်သ့ၣ်တဖၣ်, ခူၣ်ထူခူၣ်လွဲမ့ၢ်ဂ့ၤ, ခိၣ်နၢ်သ့ၣ်တဖၣ်မၤတၢ်, တၢ်မၤသ့ၣ်တဖၣ်န့ၣ်ဒီး ပသ့ၣ်ညါ ပှၤမၤလၢဟီၣ်ခိၣ်ဒီဖျၢၣ်လီၤ, ပှၤမၤအီၣ်မၤထံကီၢ်ပဒိၣ် ပှၤမၤအီၣ်မၤဝဲ, က့ဒီး ဝဲပတၢ်လၢပကီၢ်သူလ့ၤအပူၤန့ၣ်ဒီး ပှၤပူထီၣ်လီထီၣ်ဖုမၤအီၣ်က့ၤဝဲထံကီၢ်, ပှၤလၢကိးလီၤထံကီၢ်ပဒိၣ်ပှၤကျါလီၤဒီး ပှၤမၤအၢမၤနးက့ၤအီၤ ပှၤတဟ့ၣ်အီၤတၢ်ခွဲးတၢ်ယာ်နီတမံၤဘၣ်. ထံဖိကီၢ်ဖိတနီၤနီၤဒ်သူၣ်ခုသးခုအိၣ်ဒီး တနီၤနီၤဒ်ဒီး ဘၣ်တူၢ်ကစုဝဲဒၣ် လၢပှၤမၤနးအီၤခိၣ်အနၢ်ဒ်အံၤ, ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်ဒီး ပအဲၣ်ဒိးတဲဝဲဒၣ်ဘၣ်ဃးဝဲဒၣ်လၢ ကီၢ်သူလ့ၤတၢ်ဒုးတၢ်ယၤအပူၤ သုးမုၢ်သံၣ်ဘိသ့ၣ်တဖၣ် ပဒုးတၢ်အံၤဒီး ပဒုးတၢ်လၢပှၤအါဂၤအဂီၢ်, တမ့ၢ်ထဲပဒုးတၢ်လၢ KTLA အဂီၢ်တဖုဘၣ်. အဝဲန့ၣ် ပှၤသုးဖိတနီၤတဲ တမ့ၢ်ထဲပဒုးတၢ်လၢ KNLA တဖုအဂီၢ်ဘၣ်, တမ့ၢ်ထဲပဒုးတၢ်လၢ အဝဲဒၣ် DKBA အဂီၢ်ဘၣ်, ပဒုးတၢ်လၢ ပှၤအါဒံအါဂၤအဂီၢ်, တၢ်လၢပှၤကညီဒီး တၢ်ဒုးတၢ်ယၤန့ၣ် ဒ်သိးယတဲတ့ၢ်လၢထးသိးလီၤ, ပှၤတဒုးလၢပှၤအါဂၤအဂီၢ်ဘၣ်. တၢ်လၢတၢ်ဒုးတၢ်ယၤ ပှၤဒုးလၢထံကီၢ်အဂီၢ်လီၤ. ထံကီၢ်ဒီးပှၤကလုာ်အဂီၢ်လီၤ. ပှၤတတဲလၢပှၤအါဂၤဘၣ်. ပှၤတတဲလၢပှၤအါဂၤအဂီၢ်ဘၣ်, တၢ်လၢတၢ်ဒုးတၢ်ယၤန့ၣ် ပှၤဒုးလၢထံကီၢ်ဒီးပှၤကလုာ်အဂီၢ်လီၤ. အဃိန့ၣ်န့ၣ် ပဝဲပှၤကညီဟီန့ၣ်ဒီး အါတက့ၢ်လၢခဲခဲခီဖျိတၢ်သိၣ်လိကမူၤကမၣ်အဃိန့ၣ်ဒီး ပမၤတၢ်အံၤ ပမၤလၢပှၤအါဂၤအဂီၢ်, တမ့ၢ်ပှၤတဖုပှၤတကရၢအဂီၢ်ဘၣ်. ဒီးနမ့ၢ်တမၤလၢပှၤတဖုပှၤတကရၢအဂီၢ် နဘၣ်အၢၣ်လီၤအီလီၤသးလၢနအိၣ်ဒီးနပဒိၣ်ပပှၢ် နကဘၣ်တူၢ်လိာ်ဆီၣ်ထွဲပဒိၣ်ပပှၢ်န့ၣ် ခီဖျိနတၢ်ကတိၤန့ၣ် အလၢထီၣ်ပှဲၤထီၣ်သ့လီၤမး, ဒီးလၢထံကီၢ်ဒီးပှၤကလုာ်အဂီၢ်. အဃိန့ၣ်ဒီး ပအဲၣ်ဒိး သုးမုၢ်သံၣ်ဘိ မ့ၢ်ကၢၢ်ဟီန့ၣ်န့ၣ် တၢ်တခါလီၤ ပှၤလၢကမၤလၢထီၣ်ပှဲၤထီၣ်ဝဲဒၣ်ကီၢ်သူလ့ၤတၢ်မံမီၢ်န့ၣ်ဒီး ပှၤလိာ်ခိၣ်လိာ်ကွဲဖိ ခံခါတခါန့ၣ် ပက့ၤကဒါဒီးမ့ၢ်ဒီးပှၤဒုးတၢ်ယၤတၢ်ဖိသ့ၣ်တဖၣ်န့ၣ်လီၤ. နဒုးတၢ်လံ မ့ၢ်ကၢၢ်လၢယတဲလံ နထိဖဲလဲၣ်ထိထိ နထိဆးဘၣ် နထိနက့န့ၣ်ဒီးဒူၣ်နာ်က့ဒီး နဘၣ်လဲၤစိာ်ဝဲဒၣ် ကီၢ်ပယီၤ လၢဟီၣ်ခိၣ်အချၢလၢအဂၤပှၤကွၢ်န့ၣ်ဒီး ပှၤကီၢ်ပယီၤဖိအံၤထိကနၣ်လီၤမးလဲၣ်. မ့ၢ် ဒ်န့ၣ်အသိးန့ၣ်လီၤ. နဒုးတၢ်ဒုးဖဲလဲၣ်ဒုးဒုး နၢၤဖဲလဲၣ်နၢၤနၢၤ ဘူးဖဲလဲၣ်ဘူးဘူး နမ့ၢ်ဃုထၢနခိၣ်နနၢ် လၢကလဲၤဘှီဘၣ်ဝဲဒၣ်ကီၢ်ပယီၤန့ၣ်ဒီး ပှၤထံၣ်တၢ်နၤပှၤကီၢ်ပယီၤဖိန့ၣ်လီၤ. ပှၤကီၢ်သူလ့ၤဖိန့ၣ် ပှၤတထံၣ်နၤနီတဘျီဘၣ်. ဘၣ်မနုၤလဲၣ် နတ represent လၢကီၢ်သူလ့ၤဘၣ်, နတ represent ထံကီၢ်ပဒိၣ်ပှၤဂီၢ်ဘၣ်. နတတူၢ်လိာ်ပှၤလၢဆီၣ်ထွဲ ပှၤလၢအဘိးဘၣ်ရၤထံတကီၢ်တၢ်သဘျ့ဘၣ်န့ၣ်ဒီး ခီဖျိဝဲန့ၣ် တၢ်ကမူၤကမၣ် ယအဲၣ်ဒိးတဲဒၣ်ဝဲန့ၣ်န့ၣ် နဒုးတၢ်ဘူး နဒုးတၢ် နသံဘူး နာ်က့န့ၣ်ဒီး အကမၣ် အဃိန့ၣ်ဒီး တနီၤနီၤဟီဒီး အဝဲတဲဒၣ်သးတသံလၢပှၤနီတဂၤ သးသံသးကစၢ်ဂီၢ်လီၤ. တၢ်ဒုးတၢ်ကစၢ်အိၣ်ဒီးအိၣ်ဒံးဒီးတနီၤ တၢ်တုၤလၢပှၤသိၣ်နၤန့ၣ် အနီတဘျီ နတၢ်အိၣ်မူန့ၣ် နတၢ်ဆိကမိၣ်ဆိကမးန့ၣ်က့ဒီး အဝဲ ဆိကမိၣ်တူၢ်ခံတၢ်အိၣ်က့လီၤ. တၢ်ကနၣ်လၢနပၢ်ဒီးကီကီ ကနၣ်လၢပၢ်ကီကီအဃိန့ၣ်ဒီး ပပှၤကညီန့ၣ် အါစုအါဘျီတၢ်ဆီၣ်သနံးအီၤန့ၣ် အိၣ်ဝဲဒၣ်ဒ်န့ၣ်. အဃိန့ၣ်ဒီး လၢပကမၤလၢထီၣ်ပှဲၤထီၣ်ဝဲဒၣ် ပကဆီၣ်ထွဲဒၣ်ပဒိၣ်တဖုန့ၣ်ဒီး ပှၤလၢအထိဖိမ့ၢ်ဂ့ၤ ပှၤလၢအဒုးတၢ်ဖိမ့ၢ်ဂ့ၤ ပှၤလၢအပှီၢ်ဘီဖိပှၤခဲလၢာ်ခဲဆ့န့ၣ် မ့ၢ်တၢ်တခါလၢနမၤဖျါထီၣ်ဒၣ်နပှၤကလုာ်တကလုာ်ညါအံၤ ဒ်သိးတၢ်ကပာ်ပနီၣ်အဂီၢ်န့ၣ် ခဲခဲအံၤဒီးကီၢ်သူလ့ၤပဒိၣ်ဒီး အဝဲတဂဲၤလိာ်ကွဲလၢ တမ့ၢ်လၢကဒုးဖျိးတၢ်ကဒုးနၢၤတၢ်အဂီၢ်လၢၤဘၣ်. အဝဲမၤတၢ်လၢတၢ်ကဘၣ်ပာ်ပနီၣ်အဂီၢ် တၢ အကဘၣ်မ့ၢ်ပှၤကညီဟီၣ်ခိၣ်ဒီးသ့ၣ်ညါ ပှၤအီပှၤတပုၢ်န့ၣ်ပှၤကညီ, ခံ အီပှၤကညီန့ၣ်အိၣ်ဒီးအပဒိၣ်ပပှၢ်, သၢ အီပှၤကညီန့ၣ်န့ၣ်အိၣ်ဒီးအထံအကီၢ်, တၢ်ဝဲန့ၣ်တၢ်ကပာ်ပနီၣ်အီၤ. မ့မ့ၢ်လၢနမ့ၢ်ပိာ်ဝဲဒၣ် KNU အခံအီၤန့ၣ်ဒီး ပှၤကပာ်ပနီၣ်နၤလၢခီဖျိန့ၣ်ဒီး ပှၤပာ်ပနီၣ်တအိၣ်နီတခါဘၣ်. တၢ်ပာ်ပနီၣ်တအိၣ်နီတခါဘၣ်. ပာ်ပနီၣ်နၤလၢ ပှၤပူထီၣ်လီထီၣ်တၢ်တဂၤ ဆါလၢ ပှၤကပာ်ပနီၣ်နၤလၢနကကဲထီၣ်ပယီၤတဂၤ နတတူၢ်လိာ်ယံၤဘၣ်. အဃိန့ၣ်ဒီး KNU တၢ်လဲၤကျဲမုၢ်မဆါတနံၤညါအံၤန့ၣ်ဒီး အဝဲတမ့ၢ်တၢ်လၢအဘၣ်ဘၣ်. ပာ်လီၤဝဲဒၣ်ထံရူၢ်ကီၢ်သဲး roadmap အ guideline သ့ၣ်တဖၣ်န့ၣ်ဒီး တမ့ၢ်တၢ်လၢအဘၣ်လီၤသးလၢပှၤကညီတၢ်မံမီၢ်ဘၣ်န့ၣ် ပအဲၣ်ဒိးတဲန့ၣ်လီၤ. ပှၤတနီၤမ့ၢ်ဘှီဘၣ်လဲၤလူၤ KNU လီၤ. ဘှီဘၣ်မၤဘၣ်က့ၤ တၢ် KNU ပာ်လီၤတၢ်သိၣ်တၢ်သီတၢ်ဘျၢဝံၤလံ, နလဲၤဘှီဘၣ် နမ့ၢ်ဘှီဘၣ်ဒီးနဘၣ်, နဘှီဘၣ်ပှၤကညီန့ၣ်သ့, နဘှီဘၣ်တၢ်သိၣ်တၢ်သီန့ၣ်အဃံဒိၣ်မး. အဃိန့ၣ်ဒီး မ့မ့ၢ်လၢပဝဲ ဖိၣ်ဃဲကီၢ်ချၢပဒိၣ်အီၤဒီး နမ့ၢ်ဟဲဘှီဘၣ် ပှၤဟီဒီးနကတုၤလၢထံသဘျ့ကီၢ်သဘျ့ နကက့ကိၣ် ယထံၣ်လၢပှၤဆှၢညါတၢ်ဂီၤတဘ့ၣ်န့ၣ် အဝဲပာ်လီၤဝဲဒၣ် ကီၢ်သူလ့ၤအဂီၢ် ဟ့ၣ် ကီၢ်သူလ့ၤသ့ၣ် ဖဲန့ၣ်န့ၣ် ကဘီယူၤပှဲၤပှဲၤ ဒီးအဝဲလၢဘၣ်သ့ၣ်သ့ၣ်တၢ်အဂီၢ်ဒီး အဲၣ်ဒိးမၤ ခီဖျိဒီး မၤဆူးမၤဆါ မၤပဒွဲပယွဲ မၤတမ့ၢ်ဘၣ် မၤဆူးမၤဆါတမ့ၢ်ဘၣ် မၤဆူးအုးဆဲးအဲၣ်တၢ်န့ၣ် နက့ဒီးမၤတၢ်ဟီန့ၣ် အမၤလၢထီၣ်ပှဲၤထီၣ်ဒၣ်ဝံ ဝံအိၣ်မီၢ်အိၣ် အမ့ၢ်ယတၢ်ဆိကမိၣ်ဒီး မုၢ်တနံၤဒီးပှၤကညီန့ၣ် အကဘီယူၤကဘၣ်အိၣ် ကဘီယူၤပျီကဘၣ်အိၣ် ဝဲဒၣ်န့ၣ် ဒီးယထံၣ် လၢပှၤကညီန့ၣ်ဒီး မုၢ်တနံၤဒီးကလုာ်ဂၤလၢလဲၤဟီၣ်ခိၣ် ထံကီၢ်ဂၤလၢကွဲန့ၣ် ကဘၣ်လဲၤ အိၣ်ဒီးကဘီယူၤပျီ ပှၤလဲၤကၠီၣ်လီၤကဘီယူၤပျီ အိၣ်ဒီးကျိၣ်ဒီးစ့ တၢ်ဝဲန့ၣ်မ့ၢ်ဒၣ်ဖိၣ်ဃဲကီၢ်ချၢတၢ်မၤ ဒီးပှၤလၢအမၤတၢ်တခါန့ၣ်ဒီး ဘၣ်သ့ၣ်အမ့ၢ်မၤဆဲးနာ်က့ဒီးဟီန့ၣ်ဒီး အဝဲလၢယဂီၢ်န့ၣ်ဒီး အကဲဒၣ်အမၤဖျါထီၣ်ဝဲဒၣ် တၢ်လၢယတတဲဖျါအီၤဒံးဘၣ်န့ၣ် အဝဲဟဲမၤဖျါထီၣ်ဆိဝဲ ဒီးတၢ်လၢနမၤတမံၤတမံၤဂ့ၤ အကဖျါထီၣ်ဘၣ်န့ၣ်ဒီး ပှၤတနီၤသ့ၣ်ညါ မၤဖျါထီၣ်န့ၢ်နၤဃဲဃဲန့ၣ် ကဲတသ့ၣ်ညါဝဲ ပကစၢ်ဒ်ပသ့ၣ်ညါ အဃိဒီး ပခိၣ်နူာ်ပတၢ်ဆိကမိၣ်န့ၣ်ဒီး အိၣ်ဝဲဒၣ်တၢ်သ့ၣ်တဖၣ်န့ၣ် အဃိန့ၣ်ဒီး အဝဲ ပှၤလၢအမၤတၢ်တခါန့ၣ်ဒီး ပသ့ၣ်ညါကစူၤကစၢ်လီၤမး နာ်က့ဒီး ပတတဲဘၣ် အဘျုးတအိၣ်က့ၤဘၣ်ဒီး အတမ့ၢ်တၢ်လၢအထီဒုၣ်ထီဒါနီတမံၤဘၣ်. အဃိန့ၣ်န့ၣ် ပဝဲပှၤကီၢ်သူလ့ၤဖိလၢအိၣ်လၢဟီၣ်ခိၣ်ဒီတဖျၢၣ်ညါအဖီခိၣ် ပကဲပှၤကညီဖိ ပဟဲလၢကီၢ်သူလ့ၤအဃိန့ၣ်ဒီး ဒ်သိးယတဲန့ၣ်လီၤ တၢ်မ့ၢ်တၢ်တီ တၢ်လၢအဘၣ်သဲစးထံကီၢ်တၢ်ဘျၢသဲစးလံသ့ၣ်တဖၣ်န့ၣ်ဒီး ပကဘၣ်ဂဲၤဆၢထၢၣ်သကိး သုကဲပှၤထိဖိလၢကီၢ်ပယီၤပူၤန့ၣ် သု represent ဝဲဒၣ် သုဂဲၤဆၢထၢၣ်ကီၢ်ပယီၤ ကီၢ်သူလ့ၤအခၢၣ်စးသ့လံ, မုၢ်ဃံလၤခွါဃံလၤသ့လံ, ပှၤဒုးတၢ်ဖိသ့ၣ်တဖၣ် နဂဲၤဆၢထၢၣ်လၢကီၢ်သူလ့ၤထံသဘျ့ကီၢ်သဘျ့အဂီၢ်သ့လံ, ခီဖျိလၢတၢ်ဘိးဘၣ်ရၤထံသဘျ့ကီၢ်သဘျ့သ့လံ. အဃိန့ၣ်ဒီး တမ့ၢ်လၢ နကဲဝဲဒၣ်ကီၢ်သူလ့ၤအသုးအဃိဒီး နတခးဘၣ်လၢတၢ်ဒ်တဘၣ်ဆိကမိၣ်ယါန့ၣ်ဂ့ၤ, နကဒုးဘၣ်တၢ်ဘၣ်မနုၤလဲၣ်, ပှၤလၢဟဲမၤတရီတပါန့ၣ်ဒီး နဘၣ်တြီဆၢန့ၣ်လီၤ. နာ်က့ဒီးတမ့ၢ်လၢနကလဲၤဒုးဟါမၢ်ဝဲတဖုန့ၣ်ဒီး နကလဲၤထီၣ်ပၢတၢ်လၢအလီၢ် အတမ့ၢ်လၢၤဘၣ်. အဃိန့ၣ်န့ၣ် အဝဲအံၤမ့ၢ်တၢ်လၢပအဲၣ်ဒိးတဲသကိးဒီးခိၣ်နၢ်မိၢ်ပၢ်သရၣ်သမါ တံၤဖိသကိးဖိလၢ တၢ်ကစီၣ်လၢအဂ့ၤ, အဃိန့ၣ်ဒီး လၢခံဒီးဒုးသ့ၣ်နီၣ်က့ၤတၢ် ID ဒီး ပှၤလၢအဒိ ID ကိးနီၢ်ဂၤဒဲး မ်သုကဒိအလိၤလိၤယါအံၤ, သုကိးန့ၣ် သုတပဲာ်ယါအံၤတဂ့ၤ, သုတမၤယါတဂ့ၤ, ဒိအလိၤလိၤဖိ ဘျၢဘျၢဖိ, မ့ၢ်တကုာ်တကုာ်ဒ်သိးပှၤဒိ နအိၣ်လၢ ကီၢ်အမဲရကၤလၢထံဂုၤကီၢ်ဂၤလီၤ ပှၤဒိ passport န့ၣ် လီၤတံၢ်လီၤဆဲး, ဒ်သိးပှၤ print အီၤတၢ်ဂီၤဒၣ်ဝဲကဂ့ၤဝဲဒၣ်အဂီၢ်, အဃိန့ၣ် အဝဲမ့ၢ်တၢ်လၢပအဲၣ်ဒိးဒုးသ့ၣ်ညါ ကီၢ်သူလ့ၤ ဖိလံၤကိးနီၢ်ဂၤဒဲး, ယအဲၣ်ဒိးလၢသုကဟ့ၣ်ဂံၢ်ဘါလါ September, လီၤဆီလၢပှၤလၢအၢၣ်လီၤတ့ၢ်လံနီၤ, ပဒ့မုၣ်တဂၤန့ၣ် အၢၣ်လီၤတ့ၢ်ဝဲလံ, ဒီးမ့ၢ်ပှၤမၤလိတၢ်ဖိ university ဒီးကဲပှၤသးစၢ် ဒိၣ်ဒၣ်ဂ့ၤ, နီၢ်ထီ, က represent လၢကီၢ်သူလ့ၤအဃိန့ၣ်ဒီး ကညီဖိလၢအိၣ်လၢဟီၣ်ခိၣ်ဒီတဖျၢၣ်ညါ, တၢ်တခါဒ်အဝဲကဲစံၣ်စိၤန့ၣ်အဃိဒီး ယတအဲၣ်ဒိးလၢသုမ့ၢ်စိၣ်မ့ၢ်ခ့ဘၣ်, မ့ၢ်ကဲလၢက့မုၢ်မဲဖိၣ်ဃဲန့ၣ်ဒီး ပကဘၣ်ထုးဒီးမၤစၢၤဘၣ်မနုၤလဲၣ် တၢ်ဝဲကကဲဒၣ် ကီၢ်သူလ့ၤထံသဘျ့ကီၢ်သဘျ့အတၢ်မၤနၢၤဖးဒိၣ်တခါ, အဃိန့ၣ်ဒီး မ့ၢ်တၢ်လၢပအဲၣ်ဒိးဒုးသ့ၣ်ညါဆိ, ပတဲဆိယါဒ်ဒီး KNU ပှၤလၢအလီၢ်ကီဒၣ် အဲၣ်ဒိးကဲထီၣ်ပယီၤသ့ၣ်တဖၣ်န့ၣ် ဒ်သိးတၢ်သုတကဲထီၣ်အဂီၢ်ဒီး ဝ့ၢ် သူၣ်ဂဲၤဖးခူဒိၣ်ကလ့ၢ်ဒီဒူၣ်လီၤ. နာ်က့န့ၣ်ဒီး တဘၣ်သးဆံးသးဟးဂီၤတဂ့ၤ. အဃိန့ၣ်ဒီး တၢ်လၢပစးထီၣ်ဝဲန့ၣ်န့ၣ် ပသ့ၣ်ညါလီၤတံၢ်, ပှၤ 12 ဂၤလၢ အုၣ်အသးလၢကစၢ်ယ့ၣ်ၡူးခရံာ်န့ၣ်ဒီး ပှၤဝဲအံၤလီၤန့ၣ်န့ၣ် နဟီၣ်ခိၣ်ဒီဖျၢၣ်န့ၣ် ပှၤအိၣ် 12 ဂၤ နစးထီၣ်မၤတၢ်န့ၣ်န့ၣ် နဆိကမိၣ်စ့ၢ်ကီး အကဲထီၣ်သးကသ့ဒီးကသ့. အဃိန့ၣ်ဒီး တၢ်ဘိးဘၣ်ရၤလီၤဒၣ်ထံသဘျ့ကီၢ်သဘျ့မ့ၢ်ကဲလၢဘုခ့ကျိာ်န့ၣ်ဒီး မုၢ်တနံၤ ကဝးဝဲဒၣ်လၢကီၢ်သူလ့ၤဒီတဘ့ၣ်ညါန့ၣ်ဒီး မ့ၢ်ဖိၣ်ဃဲကီၢ်ချၢပဒိၣ်နၤယၤ ပဝဲကိးနီၢ်ဂၤဒဲး ပမူဒါ လၢပကဘၣ်မၤသကိးလၢ ဟးထီၣ်ကတီၢ်လၢနၣ်ရံၣ်ဝဲန့ၣ်လီၤ. ပကဖးဒီး comment ဒီးမ့ၢ်လီၤဆီအိၣ်ဖျၢၣ်ဖျၢၣ် တၢ်လၢပဘၣ်တဲသကိးတၢ် ဖဲလဲၣ်မဟါယတဲဘၣ်ဃးဝဲဒၣ်ဒီး ထီခိၣ်ဆူၣ်အဂ့ၢ်ဒီး အဝဲဒ်သိးယတဲလီၤ ထီခိၣ်ဆူၣ်အဂ့ၢ် ယကပာ်တ့ၢ်ခဲတနွံမး ယကဲက့ၤကဒါအံၤ တၢ်ပှၤသံကွၢ်ယၤအမံၤအသၣ်ဒ်လဲၣ်တၢ်လဲၣ် အလီၢ်အိၣ်လၢဘၣ်တဲဖျါခဲလၢာ်လီၤ တၢ်သ့ၣ်တဖၣ်န့ၣ်လီၤ. အဃိန့ၣ်ဒီး ပကဘၣ်မၤန့ၣ်လီၤ. ပဘၣ်ဒၣ် ခဲလၢာ်ခဲဆ့ ဒီး ခိၣ်တဝါ မဲာ်တဝါ သးကစၢ် တၢ်မနုၤလဲၣ်, ပမဲာ်ဒီးအိၣ်ဒီးမံခ့ သးဒီးအိၣ်ဒီးသပ့ၤသ့ယံာ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်န့ၣ် ပကဘၣ်မၤသကိးလၢတၢ်မ့ၢ်တၢ်တီတခါအံၤ, မ့မ့ၢ်လၢ ဒီးယထံၣ်လၢပပှၤကညီဖိသ့ၣ်တဖၣ် လၢတၢ်ကူၣ်ဘၣ်ကူၣ်သ့စ့ၢ်ကီး ပထံၣ်ဘၣ်လၢက့ၤလီၤဒီဒူၣ် ဖျိထီၣ်ကၠိဖျိထီၣ်ကီၢ် ထီၣ်ယံၤဘၣ်က့ၤလီၤနာ်က့ဒီး က့ၤလၢ KNU, KNU လီၤဒီး အဝဲကတၢၢ်န့ၣ်က့ၤလၢကီၢ်ပယီၤလီၤ. ယတဲထီဘိန့ၣ်လီၤ. ခဲဒီးသုအိၣ်ဒီးကီၢ်သူလ့ၤပဒိၣ်ပပှၢ်လံ, သုမ့ၢ်အဲၣ်ဒိးအဲၣ်သုပှၤကလုာ်, အဲၣ်သုထံသုကီၢ် မၤဒိၣ်ထီၣ်ထီထီၣ်သုပှၤကလုာ် မၤဒိၣ်ထီထီၣ်သုကီၢ်, သုကဘၣ်ဆီၣ်ထွဲဒီးကီၢ်သူလ့ၤပဒိၣ်ဟ့ၣ်ဂံၢ်ဘါ, သုမ့ၢ်လဲၤဟ့ၣ်ဂံၢ်ဘါဝဲဒၣ် KNU ဒီး က့ၤတၢ်တလၢနါနံၤနံၤအ့အိၣ်န့ၣ် လၢဖုမ့ၢ်အီၤလဲၤအိၣ်န့ၣ်န့ၣ် အဝဲမ့ၢ်ဒၣ်တၢ်တမံၤဃီလီၤ, တၢ်တလီၤဆီဘၣ်. အဃိန့ၣ်န့ၣ် တဟါညါဒ်ပကတဲဘၣ်စၢၤ ပှဲၤပှဲၤလီၤ ပတထံၣ် comment လီၤတံၢ်လီၤဆီအိၣ်နီတဖျၢၣ်ဒံးဘၣ်အဃိန့ၣ်ဒီး ဆၢဂ့ၤဆၢဝါက့ၤ ပှၤကွၢ်တၢ်ဖိ လီၤယံၤလီၤဘူး အိၣ်လၢမုၢ်ထီၣ်မုၢ်နုာ် ခဲလၢာ်ခဲဆ့ ပကဆိကမိၣ်သကိး, ပကကျဲးစၢးသကိး, သးဆံးအလီၢ်တအိၣ်နီတစဲးဘၣ်. ပှၤလၢအဆီၣ်ထွဲတ့ၢ်လံကီၢ်သူလ့ၤပဒိၣ်, ဒ်သိးယတဲတ့ၢ်န့ၣ် လီၤစၢ်တဂ့ၤ, ပှၤလၢအဆီၣ်ထွဲတ့ၢ်လံကီၢ်သူလ့ၤသုးမုၢ်ဒိၣ်လီၤစၢ်တဂ့ၤ. ဘၣ်မနုၤလဲၣ် KNLA န့ၣ် ကဟဲက့ၤကဒီဒူၣ်လီၤ, ယတဲသုထဲန့ၣ်လီၤ. ကဟဲဒီဒူၣ်လီၤ, ကဟဲက့ၤ, ကဟဲက့ၤန့ၣ်ဒီး ခီဖျိဒီး ကကဲထီၣ်က့ၤကီၢ်သူလ့ၤ, အကဟဲက့ၤစံးတၢ်န့ၣ်ဒီး တမ့ၢ်လၢအထုးထီၣ်က့ၤ KNLA ဝံၤ အတစ့ဧါ တၢ်ကျါန့ၣ်တမ့ၢ်ဘၣ်. အကမံဖုသံၣ်နီၣ်ဟံး ဒုးတၢ်ခါ မ့ၢ်ကဲဃဲဒီးကဘၣ်မ့ၢ်ဒ်အံၤလီၤန့ၣ်ဒီး အကဖုသံၣ်နီၣ်ဒီဒူၣ်, တၢ်လၢဖုသံၣ်နီၣ်လီၤန့ၣ်ဒီး အတၢ်ပဝဲပှၤကီၢ်သူလ့ၤပဘၣ်ဒီးထံသဘျ့ကီၢ်သဘျ့, ပအိၣ်ဒီးပကစူၤပကစၢ်လၢအံၤဟီမီၤန့ၣ် အကတုၤဃီၤတၢ်တၢ်လီၤ. အဃိန့ၣ်ဒီး သးဆံးသးဟးဂီၤနီတဂ့ၤ ဆီၣ်ထွဲဂံၢ်ဘါ, ဒီးတကတီၢ်ဃီကနၣ်သပှၢ်ကတၢၢ် ခါဆူညါ ကီၢ်သူလ့ၤပဒိၣ်ပှၤနာ်က့န့ၣ်ဒီး တၢ်ဆိၣ်ဂ့ၤဆိၣ်ဝါကဘၣ်အါထီၣ် ကၠီသူကၠီဝါမ့ၢ်တဘၣ်မ့ၢ်တဂ့ၤမ့ၢ်ကမၣ်န့ၣ်ဒီး မ့ၢ်နံၤလီၤဟ့ၣ်ဂံၢ်ဘါ တဲပီၣ်တၢၣ်ပီသကိး, ပှၤတစိၤလဲၤပှၤတစိၤကဟဲဒၣ်တၢ်လီၤ. သုတကွၢ်လိပှၤလၢအိၣ်ဒီးထံကီၢ်လဲၤထီၣ်လဲၤထီအံၣ်လိာ်တိၢ်နါလိာ်သး, ဖးတံၢ်ခံဖုသၢဖု, တဲနာ်က့ဒ်လဲၣ်ဒ်လဲၣ်ဂ့ၤန့ၣ်ဒီး ယတဲသုအါလၢမၤတဂ့ၤ, လီၤပျံၤလီၤဖုးဒီး ပပှၤကညီ ပမၤသ့ဒိၣ်န့ၢ်ဒ်န့ၣ် ပမၤဂ့ၤဒိၣ်န့ၢ်ဒ်အဝဲန့ၣ်ဒ် သုဘၣ်ဆိကမိၣ်ယပၢအိၣ်လၢကီၢ်အမဲရကၤ သုဆိကမိၣ်လၢကီၢ်အမဲရကၤန့ၣ် အဂ့ၤလဲၤလူၤသံန့ၣ် ဖိၣ်ဃဲကီၢ်ချၢပသ့ၣ်ညါခဲလၢာ်ခဲဆ့လံ. ကပၢကီၢ်ချၢန့ၣ် အဃိန့ၣ် ထံဒိၣ်ကီၢ်လဲၢ် ပှၤအီၣ်တၢ်အီတၢ်ဒ်လဲၣ် မ့ၢ်ဒ်လဲၣ် တၢ်လၢအဂ့ၤသ့ၣ် ကစိာ်ခီလၢပပှၤကလုာ်အတၢ်အိၣ်မူအဂဲၤပူၤ, တၢ်လၢတဂ့ၤသ့ၣ်တဖၣ်ဒီး ပကတၢၢ်ကွံာ်ခဲလၢာ်ခဲဆ့လီၤ. ဒီးပပှၤကညီန့ၣ် တၢ်ဂ့ၤတၢ်ဝါအိၣ်ဒီဒူၣ်လီၤ ပဘၣ်က့ၤမၤဖျါလီၤက့ၤလီၤ. အလီၤမၢ်ဟုၣ်န့ၢ်ပှၤ, အလီၤဘၢလီၤစၢ်, ခီဖျိဒီး လီၤကျံးန့ၢ်ပှၤ, ဒ်သိးဘုကျံး ဘုကွံ ဘုကူၣ်ယါန့ၣ်မး, ပတၢ်န့ၣ်ဒီး လီၤဘဲလီၤစၢ် ပတၢ်ဂ့ၤတၢ်ဝါန့ၣ် လီၤကဒၢလီၤစၢ် ဒီဒူၣ်တနီၤနီၤဒီးလီၤမၢ်ဖးထီန့ၣ်အိၣ်, အဃိဒီးပကမၤဖျါလီၤသကိး, မ့ၢ်ဒၣ် ပဃဲကီၢ်ချၢပဒိၣ် တၢ်ဂ့ၤဘၣ်လိာ်သကိးပသး လၢဟးဒီးကတီၢ်ဒီးနၣ်ရံၣ်န့ၣ်လီၤ. ပကွၢ်တၢ်ဖိလၢ ဟီၣ်ခိၣ်ဒီတဖျၢၣ်ညါ, ပကအိၣ်မူဟံးဃာ်ပှၤကညီလုၢ်လၢ်ထူသနူ တၢ်ဆဲးတၢ်လၤလၢအကၠီဆှံသ့ၣ်တဖၣ်, ဒီးပကကျဲးစၢး ဒ်သိးလၢ တၢ်ကပာ်ပနီၣ်ကီၢ်သူလ့ၤအဂီၢ်, တၢ်ကပာ်ပနီၣ်ကီၢ်သူလ့ၤလၢအမ့ၢ်ထံကီၢ်အဂီၢ်န့ၣ် ပကကျဲးစၢးသကိး ဖီၣ်လိာ်စုသကိး, ဒီးပကလဲၤသကိးတုၤလၢ တၢ်လၢတၢ်ပှဲၤတစုန့ၣ်မ့ၢ် ယၤဖိဃဲကီၢ်ချၢပဒိၣ် တၢ်ဆၢကသုလၢဟးဒီးကတီၢ်ဒီးနၣ်ရံၣ်န့ၣ်လီၤ. လၢခံကတၢၢ် ပကထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့နီၢ်ယၤတဘ့ၣ်ဃီဖီလာ်ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ် တၢ်နာ်တၢ်မျၢ်တၢ်အဲၣ်တၢ်ကွံတမံၤဃီန့ၣ် ပဆၢဂ့ၤကဒီးလိာ်သးအသီတဘျီန့ၣ်လီၤ. မ်ယွၤဆိၣ်ဂ့ၤပကီၢ်သူလ့ၤ